နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, ယဆၢလၢသုကဘၣ်မုာ်လၢယွၤအပူၤလီၤ. ကွဲမုာ်န့ၢ်သုကိးနီၢ်ဂၤဒဲးလၢကမၤလိသကိး အိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. ပတုၤဃီလၢတၢ်မၤလိခံလံ, တၢ်မၤလိခံအခိၣ်တီန့ၣ်မ့ၢ်ဝဲ ကစၢ်ယွၤအတၢ်ဖံးတၢ်မၤအိၣ်လၢပဂီၢ် နီၣ်ဂံၢ်ခံ, ဖဲမဟါတနွံန့ၣ် အကဲဝဲဒၣ် ကစၢ်ယွၤအတၢ်ဖံးတၢ်မၤအိၣ်လၢပဂီၢ် နီၣ်ဂံၢ်တၢ, ဒီးတၢ်တနွံညါကဲဝဲနီၣ်ဂံၢ်ခံန့ၣ်လီၤ. တချုးလဲၤဒုးဆူညါဘၣ်န့ၣ် ပအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မး, အဂ့ၢ်ဒ်လဲၣ် နပာ်မူပှၤ, ဒီးတကးဒံးဘၣ် နဟ့ၣ်ပှၤတၢ်ဆၢကတီၢ်လၢပကမၤလိသကိးနကလုၢ်ကထါလၢအိၣ်ဘှံးနံၤတၢ်မၤလိအပူၤအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအးလီၤပသူၣ်ပသးလၢနစုပူၤလီၤ. ပဃ့လၢနသးစီဆှံကအိၣ်ဒီးပှၤ, မၤစၢၤပှၤ, ဒ်သိးဒီးပကနၢ်ပၢၢ်နကလုၢ်ကထါလၢပဖး, တကးဒံးဘၣ် နကလုၢ်ကထါလၢပနၢ်ဟူသ့ၣ်တဖၣ် ဒ်သိးဒီးပကသ့ဆိမိၣ်ဆိလၢပတၢ်အိၣ်မူပူၤသ့ၣ်အဂီၢ်, မၤစၢၤဘၣ်ပဝဲတဂၤစုာ်စုာ်စ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်လၢနစုပူၤလီၤ. အိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢမးသဲအဆၢ 28 အဆၢဖိ 19, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးသးစီဆှံအမံၤအပူၤတက့ၢ်. ယွၤမၤတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ် ဒ်သိးဒီးပကပူၤဖျဲးအဂီၢ်န့ၣ်လီၤ. ပမ့ၢ်ကွၢ်ဃီၤလၢလံာ်စီဆှံအပူၤန့ၣ် ပထံၣ်ဘၣ်, ဒီးပမ့ၢ်ကွၢ်ဃီၤလံာ်စီဆှံအပူၤသ့ၣ်တဖၣ် တဖျၢၣ်ဘၣ်တဖျၢၣ် ဘျးစဲလိာ်သး, ဒီးပာ်ဖျါထီၣ်ဝဲဒၣ်လၢ ယွၤအဲၣ်ဒိးမၤပူၤဖျဲးပှၤန့ၣ်လီၤ. ယွၤအဲၣ်ဒိးမၤပူၤဖျဲးပှၤတခါအံၤန့ၣ် ဒုးနၢ်ပၢၢ်ပှၤလၢ တၢ, ဖဲ 1 ယိၤဟၣ် 3 အဆၢဖိ 2 န့ၣ် အအဲၣ်ဒိးဒုးကဲထီၣ်ပှၤလၢ ဖိမုၣ်ဖိခွါလီၤ. ကလီးစဲခိၣ် 3 အဆၢဖိ 9, 10, ယွၤအဲၣ်ဒိးဆီတလဲပတၢ်အိၣ်မူ ဒ်သိးဒီးအတ့လီၤတံၢ်ဝဲဒၣ်နီၢ်အ့ၣ်အုၣ်ဒီးစီၤအၤဒၣ်လၢအခီၣ်ထံးခီၣ်ဘိလၢလၢပှဲၤပှဲၤအသိးန့ၣ်လီၤ. ယွၤအဲၣ်ဒိးအုၣ်က့ၤခီၣ်က့ၤပှၤတခါအံၤန့ၣ် ဒုးနၢ်ပၢၢ်ပှၤလၢလံာ်စီဆှံန့ၣ်လီၤ. ဖဲပဖးလံာ်စီဆှံန့ၣ် ပနၢ်ပၢၢ်အါထီၣ်ဝဲဒၣ် ယွၤအတၢ်ဘၣ်သးသ့ၣ်တဖၣ်, ဒီးယွၤန့ၣ်အဲၣ်ဒိးဆီတလဲဘၣ်သးဝဲဒၣ်ပတၢ်အိၣ်မူသ့ၣ်တဖၣ်န့ၣ်လီၤ. ပသ့ၣ်ညါလီၤ တၢ်ဒဲးဘးထုးယံၤပှၤဒီးယွၤ, ပမ့ၢ်ကွၢ်ဃီၤဖဲ ယၡါယၤ 59 ဆၢဖိ 2 န့ၣ်, ဘၣ်ဆၣ်သနာ်က့န့ၣ် ယွၤအဲၣ်ဒိးမၤဘၣ်ဂီၢ်ကဒါက့ၤတၢ်တခါအံၤ, ဒီးပသ့ၣ်ညါလီၤ ယွၤမၤတၢ်ဃဲဃဲ, ဒီးကမၤတၢ်တုၤလၢတ့လီၤဝဲဒၣ်မူခိၣ်ဒီးဟီၣ်ခိၣ်အသီန့ၣ်လီၤ. ပမ့ၢ်ကွၢ်ဃီၤဖဲလီၣ်ဖျါ 21 အဆၢဖိ 5 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. စးထီၣ်လၢတၢ်ဒဲးဘးဝဲနုာ်လၢဟီၣ်ခိၣ်ချၢတဖျၢၣ်အံၤန့ၣ် ယွၤစးထီၣ်မၤထီၣ်ဝဲဒၣ်တၢ်ရဲၣ်တၢ်ကျဲၤလၢ အအုၣ်က့ၤခီၣ်က့ၤဝဲဒၣ်ပဝဲဒၣ်နၤယၤသ့ၣ်တဖၣ်န့ၣ်လီၤ. ဒီးပသ့ၣ်ညါလီၤ တၢ်မၤလိအပူၤကွံာ်ပာ်ဖျါထီၣ်ဝဲဒၣ်လၢ ယွၤန့ၣ်အဲၣ်ဒိးမၤလီၤမၢ်ကွံာ်ဝဲဒၣ်တၢ်ဒဲးဘးန့ၣ်လီၤ. တနွံညါအံၤန့ၣ် ပကကွၢ်ဃီၤဝဲဒၣ် ယွၤအတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဖဲဖဲအံၤန့ၣ် တၢ်မၤလိဒီတနွံကျၢၤန့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်မိၢ်ပှၢ်ဖဲဖဲအံၤအိၣ်တနီၤ. တၢန့ၣ် ပကကွၢ်ဝဲဒၣ်ယွၤသၢဂၤတဂၤဃီ အတၢ်အိၣ်သး မၤသကိးတၢ်ဒ်လဲၣ်ဃီလဲၣ်. ဒီးလၢခံန့ၣ် အဝဲသ့ၣ်တၢ်ပညိၣ် တၢ်ပညိၣ်မနုၤလဲၣ်, ကဒုးကဲထီၣ်ပဝဲဒၣ်နၤယၤသ့ၣ်တဖၣ်လၢအပျဲၢ်အဘီၣ်. ဒီးသၢ အတၢ်ကစီၣ်, အတၢ်ကစီၣ်န့ၣ်မနုၤလဲၣ်, မ့ၢ်ဝဲဒၣ်တၢ်သးခုကစီၣ်. ဒီးလွံၢ်န့ၣ် အကဲဝဲဒၣ်အကျိၤအကျဲ, အကစိာ်ခီဝဲဒၣ်တၢ်သးခုကစီၣ်တခါအံၤ လၢအကျိၤအကျဲ လၢမနုၤသ့ၣ်တဖၣ်လဲၣ်, အမ့ၢ်ဝဲဒၣ်ပဝဲဒၣ်နၤယၤသ့ၣ်တဖၣ်န့ၣ်လီၤ. ဒီးလၢအလီၢ်ခံကတၢၢ်န့ၣ် တၢ်သးခုကစီၣ်လၢပကစိာ်ခီဃီၤတခါအံၤန့ၣ် ကလဲၤဆူမတၤတဂၤသ့ၣ်တဖၣ်အအိၣ်လဲၣ်, ကလဲၤဆူပှၤဟီၣ်ခိၣ်ဖိသ့ၣ်တဖၣ်အအိၣ်န့ၣ်လီၤ. ကမ့ၢ်ဝဲဒၣ်ပှၤအိၣ်လၢဟီၣ်ခိၣ်ချၢကိးဂၤဒဲးအအိၣ်န့ၣ်လီၤ. ဂ့ၤလံခဲအံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ယွၤသၢဂၤတဂၤဃီ တၢ်ဖံးတၢ်မၤအခီၣ်ထံးခီၣ်ဘိ. ပကဖးဆိလံာ်စီဆှံတဆၢ ယိၤဟၣ်ခိၣ် 20 ဆၢဖိ 21 ဒီး 22, မၤသးဒ်န့ၣ်ဒီး ယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ် ယမၢလီၤသုစ့ၢ်ကီးလီၤ. စံးတၢ်န့ၣ်တဖၣ်ဝံၤဒီး သးသဖှိၣ်ထီၣ်လၢအလိၤ, ဒီးစံးဘၣ်အီၤ, ဒိးန့ၢ်သးစီဆှံတက့ၢ်. တၢ်မၤလိတနံၤညါအံၤ စးထီၣ်ဝဲဒၣ်ဒီးသုကွၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဖဲပဖးယိၤဟၣ်ခိၣ် 20 အဆၢဖိ 21 ဒီး 22 အခါန့ၣ်, တၢ်နၢ်ပၢၢ်လၢတၢ်ဖံးတၢ်မၤအခီၣ်ထံးအခီၣ်ဘိအံၤ, ဘၣ်တၢ်ထံၣ်န့ၢ်အီၤလၢပၢ်, ဖိခွါဒီးသးစီဆှံအံၤ မၤစၢၤပှၤလၢပတၢ်ဖံးတၢ်မၤအပူၤသ့ဝဲလၢကျဲဒ်လဲၣ်. ခဲခဲအံၤဒ်ပဝဲဒၣ်နၤယၤသ့ၣ်တဖၣ် ပကမၤတၢ်လၢယွၤအဂီၢ်လီၤ. တနီၤနီၤဒ်မၤတၢ်လံ. ပဖးလံာ်စီဆှံတခါအံၤန့ၣ် ဒုးနၢ်ပၢၢ်ဝဲလၢ အဝဲသ့ၣ်မၤသကိးတၢ်လၢတၢ်အုၣ်က့ၤခီၣ်က့ၤ တၢ်ဖံးတၢ်မၤတခါအံၤ ဒ်လဲၣ်ဃီလဲၣ်. ပမ့ၢ်ကွၢ်လံာ်စီဆှံအတၢ်သိၣ်တၢ်သီန့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပှၤတဂၤလၢအကါဒိၣ်လီၤကတၢၢ်န့ၣ်လီၤ. လၢယွၤအတၢ်အုၣ်က့ၤခီၣ်က့ၤ တၢ်ရဲၣ်တၢ်ကျဲၤအပူၤ, ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 6 န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲစံးဝဲဒၣ်, ယဲဒၣ်ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. သုမ့ၢ်တဟဲခီဖျိယၤဘၣ်န့ၣ် သုတတုၤလၢပၢ်အအိၣ်ဘၣ်. စံးတၢ်န့ၣ် သုတန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်. ပမ့ၢ်ကွၢ်ကဒါကစၢ်ယ့ၣ်ၡူးခရံာ်အတၢ်မူလၢဟီၣ်ခိၣ်ချၢအံၤန့ၣ် ပာ်ဖျါထီၣ်ဝဲဒၣ် ပၢ်ကစၢ်တၢ်အဲၣ်, အနီၢ်ကစၢ်ဒၣ်ဝဲတၢ်ဖံးတၢ်မၤ, ခီပညီန့ၣ် အနီၢ်ကစၢ်ဒၣ်ဝဲအဲၣ်ပှၤက့ၤ, ဒီးသးစီဆှံ မၤတၢ်လၢပတၢ်အိၣ်မူအပူၤဒ်လဲၣ်ခီလဲၣ်န့ၣ်လီၤ. ဒီးဖဲဖဲအံၤန့ၣ် ပကဘၣ်သ့ၣ်နီၣ်ထီၣ်ကဒါက့ၤ တၢ်မ့ၢ်တၢ်တီ, ယွၤအတၢ်ရဲၣ်တၢ်ကျဲၤလၢကအုၣ်က့ၤခီၣ်က့ၤပှၤအံၤန့ၣ် စးထီၣ်ဝဲဒၣ်လၢတချုးလၢယွၤတ့လီၤဟီၣ်ခိၣ်တဖျၢၣ်အံၤဘၣ်အခါန့ၣ်လီၤ. ကွၢ်ကဒါက့ၤ အ့းဖ့းစူး 1 အဆၢဖိ 4, 1 ပ့းတရူး 1 အဆၢဖိ 20 န့ၣ် ပထံၣ်န့ၢ်အီၤဖဲန့ၣ်, ယွၤတၢ်ရဲၣ်တၢ်ကျဲၤတခါအံၤ စးထီၣ်သးအခါဖဲလဲၣ်. စးထီၣ်လၢနီၢ်အ့ၣ်စီၤအၤဒၣ်မၤတၢ်ဒဲးဘးဝံၤန့ၣ် ယွၤအၢၣ်လီၤအဝဲသ့ၣ်လၢကအုၣ်က့ၤခီၣ်က့ၤအဝဲသ့ၣ်လီၤ. ဒီးပမ့ၢ်ကွၢ်ဃီၤဖဲကလၤတံၢ်ခိၣ် 4 ဆၢဖိ 4 န့ၣ်, အခ့အခါဘၣ်န့ၣ်ဒီး ယွၤအဖိခွါဟဲလီၤဝဲဒၣ်. စံးတၢ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤဝဲဒၣ်လၢ ကအုၣ်က့ၤခီၣ်က့ၤပှၤန့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤ, ဟဲလီၤကတၢၢ်ဖဲဖဲန့ၣ်ဧါ, တကတၢၢ်ဖဲဖဲန့ၣ်ဘၣ်. ကစၢ်ယ့ၣ်ၡူးခရံာ်တူၢ်သံသးဝံၤ သးစီဆှံဆဲးမၤတၢ်ဒၣ်. လၢတၢ်န့ၣ်အဃိန့ၣ် ပထံၣ်ဘၣ် ဖဲအံၤန့ၣ် ပၢ်ကစၢ်, ဖိခွါကစၢ်, သးစီဆှံကစၢ်, ကစၢ်သၢဂၤတဂၤဃီ မၤသကိးတၢ်လၢသးတဖျၢၣ်ဃီအပူၤ လၢကအုၣ်က့ၤခီၣ်က့ၤဝဲဒၣ် ပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပကကွၢ်ဃီၤလၢလံာ်စီဆှံအပူၤ စှၤအီၤဆၢမ့ၢ်နီၤ, ဘၣ်ဃးဒီးပၢ်ကစၢ်တၢ်မၤ, ဘၣ်ဃးဒီးဖိခွါကစၢ်တၢ်မၤ, ဒီးသးစီဆှံအတၢ်မၤန့ၣ်လီၤ. ပကကွၢ်ဆိဃီၤဝဲဒၣ် ပၢ်ကစၢ်တဂၤအံၤ ဆှၢလီၤဝဲဒၣ်အဖိခွါဒ်လဲၣ်ဃီလဲၣ် လၢကအုၣ်က့ၤခီၣ်က့ၤပှၤ, ဒီးတကတီၢ်ဃီန့ၣ် အၢၣ်လီၤဝဲဒၣ်လၢကဆှၢလီၤသးစီဆှံဒ်လဲၣ်ဃီလဲၣ်. ယိၤဟၣ်ခိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပၢ်ကစၢ်ဆှၢလီၤအဖိခွါ, ဆှၢလီၤဝဲဒၣ်, ဆှၢလီၤဝဲဒၣ်လံ, ဒီးကစၢ်ယ့ၣ်ၡူးခရံာ်ဟဲလီၤဒီးတူၢ်သံသးလၢပဂီၢ်. ဒီးလူၤကၣ်ခိၣ် 24 ဆၢဖိ 49, ဒီးကွၢ်ကွၢ်, ယမၢလီၤယပၢ်အတၢ်စံးပာ်န့ၣ်ဆူသုအိၣ်လီၤ. ဘၣ်ဆၣ်ဒီးတၢ်တချုးဒုးသိးထီၣ်သုလၢတၢ်စိတၢ်ကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲလၢဝ့ၢ်ယရူၤၡလ့ၣ်အပူၤတက့ၢ်. ကစၢ်ယ့ၣ်ၡူးခရံာ်ဒုးသ့ၣ်နီၣ်ထီၣ်ပှၤ လၢပၢ်ကစၢ်ကဆှၢလီၤဝဲဒၣ်သးစီဆှံ ဒ်သိးဒီးအပျဲၢ်အဘီၣ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်အစိကမီၤန့ၣ်လီၤ. အဝဲအံၤန့ၣ် ပၢ်ကစၢ်တၢ်မၤ, ဒီးပကကွၢ်ကဒါက့ၤ ဖိခွါကစၢ်တၢ်မၤ. ကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ပၢ်ကစၢ်တၢ်ဘၣ်သးဒ်လဲၣ်ဃီလဲၣ်, ဒီးတကတီၢ်ဃီန့ၣ် ဃ့သးစီဆှံလၢပဂီၢ်ဒ်လဲၣ်ဃီလဲၣ်. ယိၤဟၣ်ခိၣ် 4 ဆၢဖိ 34, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ်ဖဲလၢပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤန့ၣ်လီၤ. ကစၢ်ယ့ၣ်ၡူးခရံာ်မၤဝဲဒၣ်လၢ မၤဘၣ်ဝဲဒၣ်အပၢ်ကစၢ်အသး တုၤလၢအဝံၤ, စံးတၢ်န့ၣ် တုၤလၢအတူၢ်သံသးတစုန့ၣ်လီၤ. ယိၤဟၣ်ခိၣ် 14 ဆၢဖိ 16, ဒီးယကဃ့တၢ်လၢပၢ်ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အတၢ်မၤ တူၢ်သံသးလၢပဂီၢ်စ့ၢ်, ဒီးတကတီၢ်ဃီန့ၣ် ဃ့တၢ်လၢပဂီၢ် ဒ်သိးဒီးပကန့ၢ်ဘၣ်သးစီဆှံ ကအိၣ်ဒီးပှၤကမၤစၢၤပှၤန့ၣ်လီၤ. ဒီးလၢလီၢ်ခံကတၢၢ်န့ၣ် ပကကွၢ်ဃီၤဝဲဒၣ်လၢသးစီဆှံအတၢ်မၤ, အတၢ်မၤအီၤဒ်ကဆဲးမၤတၢ်လၢပတၢ်အိၣ်မူအပူၤ, ဒီးတကတီၢ်ဃီန့ၣ် ကဆှၢပဝဲဒၣ်နၤယၤသ့ၣ်တဖၣ် ကက့ၤကဒါက့ၤဆူလၢယွၤအအိၣ်, ဒီးကတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ်ဒီး ပတန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်အဃိန့ၣ်, ယိၤဟၣ်ခိၣ် 14 ဆၢဖိ 26, ဘၣ်ဆၣ်ဒီးပှၤမၤစၢၤတၢ် သးစီဆှံလၢပၢ်မၢလီၤအီၤလၢယမံၤ, အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုခဲလၢာ်လီၤ. အဝဲသးစီဆှံတၢ်မၤ, ဒီးမၤတၢ်ခိၣ် 1 ဆၢဖိ 8, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ခိးဝဲဒၣ်လၢဝ့ၢ်ယရူၤၡလ့ၣ်, ဒ်ကစၢ်ယ့ၣ်ၡူးခရံာ်မၢဝဲဒၣ်အဝဲသ့ၣ်အသိးန့ၣ်, အဝဲသ့ၣ်ဒိးန့ၢ်ဘၣ်သးစီဆှံ အိၣ်ဒီးတၢ်စိတၢ်ကမီၤ ရၤလီၤတၢ်သးခုကစီၣ်, ကတၢၢ်ဖဲဖဲန့ၣ်ဧါ, တကတၢၢ်ဖဲဖဲန့ၣ်ဘၣ်. တုၤမုၢ်မဆါတနံၤညါအံၤန့ၣ် တၢ်သးခုကစီၣ်န့ၣ် ဘၣ်တၢ်ရၤလီၤလၢဟီၣ်ခိၣ်ချၢဒီဖျၢၣ်ညါန့ၣ်လီၤ. အဝဲအံၤန့ၣ် ခီဖျိလၢသးစီဆှံမၤတၢ်လၢ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် အတၢ်အိၣ်မူအပူၤအဃိန့ၣ်လီၤ. တနံၤညါအံၤ အိၣ်စ့ၢ်ကီးဒီးတၢ်သံကွၢ်လၢအလီၢ်ခံကတၢၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပၢ်, ဖိခွါဒီးသးစီဆှံခဲလၢာ် ပၣ်ဃုာ်လၢတၢ်အုၣ်က့ၤခီၣ်က့ၤသးသမူအတၢ်မၤအပူၤန့ၣ်လီၤ. တၢ်မနုၤလၢနထံၣ်တၢ်ဂ့ၢ်တၢ်ကျိၤအံၤ ကဲထီၣ်တၢ်မၤမုာ်နသးန့ၣ်လဲၣ်. ယနာ်သးပှၤကတၢၢ်လၢ တၢ်သ့ၣ်တဖၣ်အံၤန့ၣ် ကဟ့ၣ်ပှၤတၢ်ဂံၢ်တၢ်ဘါ လၢပတၢ်မၤသကိးတၢ်ဒီးယွၤအပူၤန့ၣ်လီၤ. ခဲပကလဲၤတၢ်မၤလိနီၤ, တၢ်မၤလိအသီတနံၤလၢမုၢ်ခံနံၤမ့ၢ်ဝဲဒၣ် ဒုးကဲထီၣ်တၢ်အပျဲၢ်အဘီၣ်. ဖဲအံၤန့ၣ် မ့ၢ်ကွၢ်လံာ်မးသဲခိၣ် 28 အဆၢဖိ 16 တုၤလၢ 20 ဖဲန့ၣ်, အဆၢဖိ 16 န့ၣ် ဒီးအပျဲၢ်အဘီၣ် 11 ဂၤလဲၤဆူကၤလံၤလါ, ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်ဖးဒီးအီၤလီၤ. ဒီးထံၣ်ဘၣ်အီၤ ဒီးဘူၣ်ထီၣ်ဘါထီၣ်အီၤလီၤ. ဘၣ်ဆၣ်ဒီးတနီၤနီၤ အသးဒ့ဒီဝဲလီၤ. ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဖဲအံၤန့ၣ် ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤလၢတၢ်စံးကတၢၢ်လီၤ. အၤမ့ၣ်. ဖဲအံၤန့ၣ် ကစၢ်ခရံာ်မၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကလဲၤဝဲဒၣ်ဆူ တၢထံၣ်န့ၣ် အပျဲၢ်အဘီၣ်အိၣ်ထီၣ် 11 ဂၤဖဲန့ၣ် ကလဲၤဆူဝဲဒၣ်ကၤလံၤလါ ဆူကစၢၢ်တဖျၢၣ်လၢယ့ၣ်ၡူး ကတိၤတၢ်ဒီးအီၤလၢကဘၣ်လဲၤထံၣ်သးဖဲန့ၣ် ကစၢ်ခရံာ်မၢဝဲဒၣ်အဝဲသ့ၣ်ကလဲၤဖဲန့ၣ် ဒီးတုၤလၢကစၢ်ခရံာ်ထံၣ်ဘၣ်ဝဲဒၣ်အဝဲသ့ၣ်တနီၤနီၤ အသးဒ့ဒီ အသးကၢ် အသးဆံးအဆၢကတီၢ်ဒီး ကစၢ်ခရံာ်တဲဝဲဒၣ် တၢ်စိတၢ်ကမီၤ တၢ်စိတၢ်ကမီၤဘၣ်တၢ်ဟ့ၣ်လီၤယၤခဲလၢာ်လီၤ. တၢ်စိတၢ်ကမီၤလၢမူခိၣ်မ့ၢ်ဟီၣ်ခိၣ်ချၢမ့ၢ်ဂ့ၤန့ၣ် ယန့ၢ်ဘၣ်ခဲလၢာ်လီၤ. အဃိန့ၣ်န့ၣ် မ့ၢ်လၢယဒိးန့ၢ်ဘၣ်တၢ်စိတၢ်ကမီၤသ့ၣ်တဖၣ်ခဲလၢာ်အဃိန့ၣ်န့ၣ် လၢတၢ်ဂ့ၢ်ဝဲအံၤအဃိန့ၣ်န့ၣ် မၤသးဒ်န့ၣ်ဒီး လဲၤ ယကအိၣ်ဒီးသု လဲၤဒီးမၤမတၤလဲၣ်ဖဲန့ၣ် တၢထံၣ်တရၢဒိၣ်ကတၢၢ်န့ၣ် လဲၤဒီးဒုးကဲထီၣ်ကလုာ်တဖၣ်ခဲလၢာ်လၢယပျဲယဘီၣ်တက့ၢ်. ကစၢ်ခရံာ်တဲတၢ်ကတိၤဖဲန့ၣ် လီၤသူၣ်အိၣ်သးအိၣ်ဖဲန့ၣ် တမ့ၢ်လၢလဲၤဒီးဒုးကဲထီၣ်ဝဲဒၣ် ပှၤလၢကပိာ်ယခံတမ့ၢ်န့ၣ်ဘၣ်. မ့ၢ်ဝဲဒၣ်ဆၢက့ၤလီၤ ပကဘၣ်ဒုးကဲထီၣ်ပှၤလၢ ကပိာ်ကစၢ်ခရံာ်, ပကဘၣ်ဒုးသ့ၣ်ညါပှၤလၢကစၢ်ကလုၢ်ကထါဒ်သိး အါဂၤဒ်အါဂၤကတူၢ်လိာ်ဝဲဒၣ်ကစၢ်ခရံာ်, ပှၤအါဒံအါဂၤကသ့ၣ်ညါဒီးကပိာ်ဝဲခရံာ်ခံလီၤ. သနာ်က့ အါန့ၢ်န့ၣ်န့ၣ် ကစၢ်ခရံာ်တဲဒၣ်လဲၤဒီးဒုးကဲထီၣ်ဝဲဒၣ် ပှၤပိာ်ယခံသ့ၣ်တဖၣ်စ့ၢ်ကီးလၢ ယပျဲယဘီၣ်, ယပျဲယဘီၣ်စံးယါန့ၣ် ကဘၣ်သ့သိၣ်လိတၢ်, ကဘၣ်သ့ဆၢတၢ်ဘၣ်မ့ၢ်ဂ့ၤ, ကဘၣ်သ့အုၣ်သးလၢယဂီၢ်, ဒီးကဘၣ်သ့ဆှၢပှၤဂၤ ဆူယခီၣ်ထံးမဲာ်ညါ, တမ့ၢ်ထဲလၢပိာ်ယခံတခါဘၣ်, မ့ၢ်တခီန့ၣ် ကဘၣ်သ့ဆှၢစ့ၢ်ကီးဒီးပှၤဂၤ, ကဘၣ်သ့ကိးပှၤဂၤဒ်သိးဒီးကသ့ကဲထီၣ်က့ၤယပျဲယဘီၣ်စ့ၢ်ကီးလီၤ. အဃိ တဆီဘၣ်တဆီကစၢ်ခရံာ်မၤလိဘၣ်ဒၣ်အပျဲၢ်ဘီၣ်သ့ၣ်တဖၣ်ဒ်သိးဒီးကသ့ကဲထီၣ် ကသ့ ဒုးအိၣ်ထီၣ်ဝဲဒၣ်ပျဲၢ်ဘီၣ်လၢအသီ, ဒီးပျဲၢ်ဘီၣ်လၢအသီသ့ၣ်တဖၣ်စ့ၢ်ကီးန့ၣ် ကသ့ဒုးအိၣ်ထီၣ်ပျဲၢ်ဘီၣ်လၢအသီ, မ့ၢ်ဝဲဒၣ်ကစၢ်ခရံာ်နီၢ်ကစၢ်ဒၣ်ဝဲအတၢ်မၤအခိၣ်သ့ၣ်လီၤ. ဒ်သိးဒီးကဒုး ကသိၣ်လိဝဲဒၣ်ပျဲၢ်ဘီၣ်သ့ၣ်တဖၣ်ဒ်သိးဒီးကဒုးကဲထီၣ်ဝဲဒၣ် ပှၤလၢအပိာ်ခံသ့ၣ်တဖၣ်န့ၣ် အပျဲၢ်ဘီၣ်လၢအသီ, ဒီးအပျဲၢ်ဘီၣ်လၢအသီသ့ၣ်တဖၣ်န့ၣ် ကဒုးကဲထီၣ်ပှၤလၢအသီစ့ၢ်ကီးလီၤ. အဃိဖဲန့ၣ်နီၤ ကစၢ်ခရံာ်တဲဒၣ်ဒုးကဲထီၣ်ကလုာ်တဖၣ်လၢယပျဲၢ်ယဘီၣ်, ဒီးဒုးဘျၢဝဲသ့ၣ်ထံလၢပၢ်ကစၢ်ဖိကစၢ်သးစီဆှံအမံၤ, ဒီးသိၣ်လိသီလိ, နကဘၣ်သိၣ်လိသီလိစ့ၢ်ကီး, ပှၤလၢအပိာ်ကစၢ်ခရံာ်ခံဒီးဘျၢထံသ့ၣ်တဖၣ်န့ၣ် ကဘၣ်သ့ၣ်ညါနၢ်ပၢၢ်ဝဲဒၣ်ယွၤကလုၢ်ကထါ, ဒီးကဘၣ်မၤလိဒီးသ့ၣ်ညါဝဲစ့ၢ်ကီးလီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် မုၢ်တနံၤန့ၣ် ကဘၣ်ကဲထီၣ်ဝဲစ့ၢ်ကီးဒီးပျဲၢ်ဘီၣ်စ့ၢ်ကီးလီၤ. အါစုအါဘျီန့ၣ် ပတၢ်ပိာ်ကစၢ်ခရံာ်ခံန့ၣ် ဘၣ်သ့ၣ်ကကတၢၢ်ဖဲပတၢ်ဒုးဘျၢလီၤ. ဒုးဘျၢမ့ၢ်ဝံၤလီၤ အဝဲဝံၤဖဲန့ၣ်လီၤ. ဘျီဃီအါစုအါဘျီန့ၣ် သနာ်က့န့ၣ် ကစၢ်ခရံာ်တဲဝဲဒၣ်နီၤ ကဘၣ်အိၣ်ဒီးတၢ်သ့ၣ်ညါနၢ်ပၢၢ်ကစၢ်ကလုၢ်ကထါ ဒ်သိးဒီးကသ့ကဲထီၣ်စ့ၢ်ကီးဒီး ပျဲၢ်ဘီၣ်ခါဆူညါစ့ၢ်ကီးလီၤ. အဃိပကပာ်သူၣ်ပာ်သးဖဲအံၤ, ဒီးအဂ့ၢ်ဒ်လဲၣ် ကစၢ်ခရံာ်တဲဝဲဒၣ်နီၤ တၢ်စိတၢ်ကမီၤလၢအိၣ်ယၤသ့ၣ်တဖၣ်အံၤန့ၣ်နီၤ ယဆှၢလီၤသု လဲၤဟီ ယကဟ့ၣ်သုတၢ်စိတၢ်ကမီၤသ့ၣ်တဖၣ်လၢအိၣ်ဒီးယၤ, ဒီးတကးဒံးဘၣ်န့ၣ်နီၤ ကွၢ်ကွၢ် ယကအိၣ်ဒီးသု ကိးမုၢ်နံၤမုၢ်နၤဒဲးတုၤလၢတၢ်ကတၢၢ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲတၢ်အၢၣ်လီၤဖဲဖးဒိၣ်တခါလၢပဂီၢ်လီၤ. ကစၢ်ခရံာ်ဘၣ်သးအိၣ်ဒီးပှၤ, ဘၣ်သးလဲၤတၢ်ဒီးပှၤ, ဘၣ်သးမၤသကိးတၢ်ဒီးပှၤလီၤ. သ့ၣ်ညါဝဲလၢအါစုအါဘျီပကဘၣ်ကွၢ်ဝဲဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အဃိန့ၣ် ဟ့ၣ်ဝဲဒၣ် ဟ့ၣ်ဂံၢ်ဘါဝဲဒၣ်ပျဲၢ်ဘီၣ်သ့ၣ်တဖၣ်လၢ ဒ်သိးနၤယၤပှၤစ့ၢ်ကီးန့ၣ် တၢ်စိတၢ်ကမီၤလၢအိၣ်ဒီးအီၤလၢမူခိၣ်ဟီၣ်ခိၣ်သ့ၣ်တဖၣ်န့ၣ် ဟ့ၣ်လီၤစ့ၢ်ကီးနၤယၤပှၤသ့လီၤ. အဃိပကပာ်သူၣ်ပာ်သး, ပသုတကဲ ပှၤပိာ်ခရံာ်ခံယိယိတဂ့ၤ မ့ၢ်တခီန့ၣ် ပကကဲထီၣ်ဝဲစ့ၢ်ကီးအပျဲၢ်အဘီၣ် ဆိကမိၣ်လၢက့ၤ ပမၤမတၤတသ့လဲၣ်လၢပတၢ်အိၣ်ဖှိၣ်ပူၤ, ပမၤမတၤတသ့လဲၣ်လၢပဟံၣ်ဖိဃီပူၤ, ပမၤမတၤတသ့လဲၣ်လၢပတၢ်ဖံးတၢ်မၤလီၢ်လၢပကၠိပကီၢ်ပူၤမ့ၢ်ဂ့ၤ, ပကပာ်သူၣ်ပာ်သးဒီး ပကမၤလၢအဂ့ၤကတၢၢ်လၢကစၢ်ခရံာ်အဂီၢ်စ့ၢ်ကီးန့ၣ်တက့ၢ်. မ်ကစၢ်ခရံာ်ကဆိၣ်ဂ့ၤပှၤ, မ်ကစၢ်ယွၤကအိၣ်ဒီးပှၤတက့ၢ်. တၢ်ဘျုးလီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်သးခုအကစီၣ်လီၤထူလီၤယိာ်, တၢ်ဖံးတၢ်မၤအတၢ်ကစီၣ်. ပကဖးဒိကနၣ်သကိးဝဲဒၣ်လီၣ်ဖျါခိၣ် 14 ဆၢဖိ 6 တုၤလၢ 7. လီၣ်ဖျါခိၣ် 14 ဆၢဖိ 6 တုၤလၢ 7 တဲဘၣ်ပှၤဒ်အံၤ, ဒီးယထံၣ်ကလိာ်အဂၤတဂၤ ယူၤလၢတၢ်ဖးဖီ အိၣ်ဒီးတၢ်သးခုအကစီၣ်အထူအယိာ်, ဒ်သိးအကစံၣ်တဲၤတဲလီၤလၢပှၤအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤကလုာ်, ဒီးပှၤဒိၣ်, ဒီးပှၤကတိၤတၢ်အကျိာ်, ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲလၢအကလုၢ်သီၣ်ဖးဒိၣ်, ပျံၤယွၤဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်အနၣ်ရံၣ်ဘၣ်လံ, ဒီးဘူၣ်ထီၣ်ဘါထီၣ်ပှၤလၢအတ့မူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးထံထီၣ်ပၢၢ်တဖၣ်န့ၣ်တက့ၢ်. တၢ်သးခုကစီၣ်အထူအယိာ် လၢပကဘၣ်စံၣ်တဲၤတဲလီၤလၢဟီၣ်ခိၣ်ချၢဒီဘ့ၣ်ညါအံၤ မ့ၢ်တၢ်မနုၤလဲၣ်. တၢတထံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဟဲလီၤဆူပဟီၣ်ခိၣ်အံၤ ဒ်သိးအကဒုးနဲၣ်ပှၤလၢ တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီန့ၣ်လီၤ. ပထံၣ်န့ၢ်အီၤလၢ ယိၤဟၣ်ခိၣ် 1 ဆၢဖိ 14 အပူၤန့ၣ်လီၤ. ခံထံၣ်တထံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအတၢ်ဒဲးဘးတအိၣ်ဘၣ်, ဒီးသံဝဲဒၣ်လၢထူၣ်စုညါအလိၤ, လၢနၤယၤပဝဲဒၣ်ကိးဂၤဒဲး ပတၢ်ဒဲးဘးအဃိန့ၣ်လီၤ. ပထံၣ်န့ၢ်အီၤလၢဝံယၡါယၤခိၣ် 53 ဆၢဖိ 4 တုၤလၢ 5, ဒီး 1 ပ့းတရူးခိၣ် 3 ဆၢဖိ 18 အပူၤန့ၣ်လီၤ. ဒီးသၢထံၣ်တထံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤလၢတၢ်သံ, ဒီးက့ၤထီၣ်ဆူမူခိၣ်, ဒီးအဝဲဘၣ်တၢ်ပာ်ထီၣ်ထီအီၤလၢပၢ်, ဒီးလၢဆၢကတီၢ်ခဲအံၤ အဝဲဃ့သကွံၢ်ကညးတၢ်လၢနၤယၤပဝဲဒၣ်ကိးဂၤဒဲးအဂီၢ် လၢမူခိၣ်ဘီမုၢ်အပူၤန့ၣ်လီၤ. ပထံၣ်န့ၢ်အီၤလၢမၤတၢ်ခိၣ် 2 ဆၢဖိ 32 တုၤလၢ 33, ဒီးဧ့ၤဘြံၤခိၣ် 7 ဆၢဖိ 25 အပူၤန့ၣ်လီၤ. ဒီးလွံၢ်ထံၣ်တထံၣ်န့ၣ်မ့ၢ်ဝဲဒၣ် ဒ်ကစၢ်ယ့ၣ်ၡူးခရံာ်အၢၣ်လီၤပှၤအသိးန့ၣ် အဝဲကဟဲက့ၤလီၤ ဟံးန့ၢ်က့ၤပှၤ ဒီးက့ၤကိးပှၤဆူမူခိၣ်, ဒီးအနံၣ် 1000 မ့ၢ်ဝံၤဒီး အဝဲကဒုးအိၣ်ထီၣ်ယွၤအဘီမုၢ် လၢဟီၣ်ခိၣ်ချၢအံၤန့ၣ်လီၤ. ပထံၣ်န့ၢ်အီၤလၢ ယိၤဟၣ်ခိၣ် 14 ဆၢဖိ 1 တုၤလၢ 4 အပူၤ, ဒီးလီၣ်ဖျါခိၣ် 21 ဆၢဖိ 1 တုၤလၢ 4 အပူၤန့ၣ်လီၤ. တၢ်လီၢ်တၢ်ဝ့ၤအတၢ်ကစီၣ်သ့ၣ်တဖၣ်, ဒီးတၢ်လီၢ်တၢ်ဝ့ၤအတၢ်သိၣ်လိသီလိသ့ၣ်တဖၣ် ကဟဲအိၣ်ထီၣ်ဝဲ, ဒီးကလီၤမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ် တၢ်အုၣ်က့ၤခီၣ်က့ၤအတၢ်ကစီၣ်, တၢ်သးခုကစီၣ်အထူအယိာ်အံၤ တဆီတလဲအသးဘၣ်. ပှၤလၢအနာ်တၢ် ဒီးအိၣ်မူလၢတၢ်ဒိကနၣ်အပူၤသ့ၣ်တဖၣ်န့ၣ် ကဒိးန့ၢ်ဘၣ်အဘူးအလဲလၢအမ့ၢ်ဝဲဒၣ် တၢ်မူလီၤထူလီၤယိာ်န့ၣ်လီၤ. နၤယၤပဝဲဒၣ်ကိးဂၤဒဲး ပအိၣ်ဒီးပမူဒါလၢပကကတဲာ်ကတီၤလီၤက့ၤပကစၢ်အသး, ဒီးကတဲာ်ကတီၤစ့ၢ်ကီးပှၤဂၤသ့ၣ်တဖၣ် လၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီအဂီၢ်န့ၣ်လီၤ. ဒီးလၢလီၢ်ခံကတၢၢ်ယအဲၣ်ဒိးဖးဒၣ် ဝံမုၣ် Ellen G. White အတၢ်ကွဲးဖဲတစဲးဖိ, ပထံၣ်န့ၢ်အီၤလၢ Christ Object Lessons ကဘျံးပၤ 227 တုၤလၢ 228, တဲဝဲဒၣ်ဒ်အံၤ, တၢ်ဘိးဘၣ်သ့ၣ်ညါလီၤတၢ်စံၣ်ညီၣ်အဂ့ၢ်အံၤ လၢလီၣ်ဖျါခိၣ် 14 ဆၢဖိ 6 တုၤလၢ 7 အပူၤ မ့ၢ်တၢ်ဒုးသ့ၣ်ညါကစၢ်ခရံာ်အတၢ်ဟဲက့ၤလီၤခံဘျီတဘျီဘူးထီၣ်ဝဲလံန့ၣ်လီၤ. တၢ်ဘိးဘၣ်သ့ၣ်ညါလီၤအံၤ တၢ်ကိးအီၤလၢ တၢ်သးခုအကစီၣ်လီၤထူလီၤယိာ်န့ၣ်လီၤ. လၢတၢ်အံၤအဃိ တၢ်စံၣ်တဲၤတဲလီၤကစၢ်ခရံာ်အတၢ်ဟဲက့ၤလီၤ တၢ်ဘိးဘၣ်သ့ၣ်ညါလၢတၢ်ကမၤအသးအံၤ ဘူးထီၣ်ဝဲအဂ့ၢ်န့ၣ် ဖျါလၢအမ့ၢ်တၢ်အရ့ဒိၣ်တမံၤလၢတၢ်သးခုကစီၣ်အံၤအပူၤန့ၣ်လီၤ. တၢ်ဘျုးဒိၣ်မးလီၤ. ခဲအံၤ ပကလဲၤဆူအိၣ်မူဒံးတၢ်မၤလိ လၢမုၢ်လွံၢ်နံၤတနံၤ အခိၣ်တီန့ၣ်မ့ၢ်ဝဲဒၣ် ယွၤအပှၤဂီၢ်မုၢ် ဒီးတၢ်ဖံးတၢ်မၤအကျိၤအကျဲ. ပကကွၢ်က့ၤလၢလံာ်တၢ်စံၣ်တဲၤတဲစိၤ ဒီကတီၢ်ညါ ထီဘိန့ၣ် ယွၤအိၣ်ဝဲဒၣ်ဒီးအပှၤဂီၢ်မုၢ်လၢအတီဒီးအီၤ, ထီဘိပာ်ဖျါဝဲဒၣ်ယွၤအလုၢ်အလၢ်သကဲးပဝး တၢ်ဒိကနၣ် ဒီးအိၣ်ဘှံး ဒီးလူၤပိာ်ထွဲဝဲဒၣ် ယွၤအတၢ်ပညိၣ်အတၢ်တိာ်ပာ်န့ၣ်လီၤ. ယွၤအပှၤဂီၢ်မုၢ်သ့ၣ်တဖၣ်အံၤ ဘၣ်တၢ်ဃုထၢထီၣ်အီၤ ဒီးတူၢ်လိာ်ဝဲဒၣ်ယွၤအတၢ်ကွဲမုာ်လၢအကမၤသကိးတၢ် ဒီးယွၤလၢအတၢ်ဘျုးတၢ်ဖှိၣ်အပူၤန့ၣ်လီၤ. ဒီးယွၤသူအဝဲသ့ၣ်လၢ ကမၤလၢပှဲၤထီၣ်က့ၤဝဲဒၣ် ယွၤအတၢ်ဖံးတၢ်မၤန့ၣ်လီၤ. ဒီးတကးဘၣ်စ့ၢ်ကီး ပကကွၢ်လီၤလၢ လံာ်စီဆှံပူၤ ယွၤဃုထၢဝဲဒၣ် အပှၤဂီၢ်မုၢ် အဆိပကကွၢ်လၢ 1 မိၤၡ့ခိၣ် 12 ဆၢဖိ 1 တုၤလၢ 3 န့ၣ် ယဖးန့ၢ်သုဖဲအံၤ တဲဝဲဒ်လဲၣ်န့ၣ်, ဒီးယွၤစံးဘၣ်စီၤအၤဘြၤဟၣ်, ဟးထီၣ်န့ၣ်လၢနထံနကီၢ်, ဒီးနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. ဖဲအံၤ ယွၤဃုထၢဝဲဒၣ်အပှၤဂီၢ်မုၢ်, ဒီးဃုထၢဝဲဒၣ်အပှၤမ့ၢ်ဝဲဒၣ်စီၤအၤဘြၤဟၣ်. ယွၤကိးထီၣ်အီၤဟးထီၣ်လၢ အဟံၣ်ဖိဃီဖိအဒူၣ်ဖိထၢဖိအကျါ, လဲၤအိၣ်တမုာ်ဝဲဒၣ်ဆူမနုၤလဲၣ်, ကီၢ်တဘ့ၣ်လၢအတသ့ၣ်ညါဘၣ်. ဒီးယွၤအၢၣ်လီၤတၢ်လၢအကဆိၣ်ဂ့ၤအီၤ, ဒီးပှၤမ့ၢ်ဆိၣ်အၢဒီးကဆိၣ်အၢဝဲ, ဒီးပှၤမ့ၢ်ဆိၣ်ဂ့ၤအီၤဒီးကဆိၣ်ဂ့ၤဝဲ, ဒီးယွၤဃုထၢဝဲဒၣ်စီၤအၤဘြၤဟၣ်, ဒီးယွၤအၢၣ်လီၤတၢ်လၢမနုၤလဲၣ်, ပှၤဟီၣ်ခိၣ်ဖိခဲလၢာ်အကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤလၢမတၤတဂၤလဲၣ်, လၢစီၤအၤဘြၤဟၣ်အဃိန့ၣ်လီၤ. ဒီးတကးဘၣ်စ့ၢ်ကီး ယွၤဃုထၢဝဲစ့ၢ်ကီး ပှၤတဒူၣ်, ဒီးပကထံၣ်န့ၢ်အီၤဖဲလၢ 5 မိၤၡ့ခိၣ် 7 ဆၢဖိ 6, 11, 12 န့ၣ် တဲဝဲဒ်လဲၣ်န့ၣ် ကဖးန့ၢ်သုဖဲအံၤလီၤ. 5 မိၤၡ့ခိၣ် 7 ဆၢဖိ 6 တဲ, အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်လီၤ. ယွၤနကစၢ်ဃုထၢနၤ, ဒ်သိးနကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. ဒီး 11 တဲဝဲဒ်န့ၣ်, ဒီးနဘၣ်တိၢ်န့ၢ်တၢ်မၤလိာ်, ဒီးတၢ်သိၣ်တၢ်သီ, ဒီးတၢ်စံၣ်ညီၣ်လၢယမၤလိာ်နၤလၢမုၢ်မဆါတနံၤအံၤလၢနဘၣ်မၤအီၤလီၤ. ဒီးတၢ်ကမၤအသးလၢသုမ့ၢ်ကနၣ်တၢ်စံၣ်ညီၣ်အံၤ, ဒီးတိၢ်န့ၢ်ဒီးမၤအီၤဒီး, ယွၤနကစၢ်ကတိၢ်န့ၢ်တၢ်အၢၣ်လီၤအီလီၤ, ဒီးတၢ်ဘျုးတၢ်ဖှိၣ်လၢနဂီၢ်လၢအဆိတၢ်ဒီးနပၢ်တဖၣ်လီၤ. ယွၤဃုထၢထီၣ်ဝဲဒၣ်ပှၤအံၣ်စရ့လးဖိတကလုာ်, ဒီးကိးဝဲဒၣ်လၢပှၤစီဆှံတကလုာ်, အဝဲအံၤလၢကမၤဝဲဒၣ်ယွၤအတၢ်ဖံးတၢ်မၤန့ၣ်လီၤ. ဒီးအဝဲသ့ၣ်စ့ၢ်ကီး ကဘၣ်တိၢ်န့ၢ်ဝဲယွၤအတၢ်သိၣ်တၢ်သီ, ဒီးကဘၣ်မၤလူၤပိာ်ထွဲဝဲဒၣ်, ဒီးယွၤအတၢ်စံၣ်ညီၣ်သ့ၣ်တဖၣ်ဘၣ်လူၤပိာ်ထွဲဝဲဒၣ်, ဒီးအဝဲသ့ၣ်မ့ၢ်လူၤပိာ်ထွဲဒီးမနုၤလဲၣ်, ယွၤကမၤလၢမၤပှဲၤဝဲဒၣ်အတၢ်အၢၣ်လီၤအီလီၤဒီးအဝဲသ့ၣ် လၢအဆိၣ်လီၤအသးဒီးအပၢ်သ့ၣ်တဖၣ်န့ၣ်လီၤ. ဒီးသုဝဲသ့ၣ်မ့ၢ်ဝဲဒၣ်ယွၤအပှၤဂီၢ်မုၢ်တဖုလၢ ယွၤသူသုဝဲသ့ၣ်, ဒီးယွၤအတၢ်ပညိၣ်အတၢ်တိာ်ပာ်နီၢ်နီၢ်အီၤဒ်န့ၣ် လၢသုဝဲသ့ၣ်ကကဲထီၣ်ဝဲဒၣ်ယွၤအခၢၣ်စး လၢကမၤတၢ်လၢယွၤအဂီၢ်, ဒ်သိးဒီးပှၤဟီၣ်ခိၣ်ဖိ ဒီးပှၤအဒူၣ်ဖိသ့ၣ်တဖၣ်လၢအိၣ်ဝးတရံးအီၤသ့ၣ်တဖၣ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤလၢသုဝဲသ့ၣ်အဃိန့ၣ်လီၤ. ဒီးပထိၣ်သတြီၤသ့ဝဲဒၣ်စ့ၢ်ကီးလၢ 5 မိၤၡ့ ခိၣ် 28 ဆၢဖိ 10, ဒီးဝံယၡါယၤ ခိၣ် 49 ဆၢဖိ 6 န့ၣ် ပထိၣ်သတြီၤသ့ဝဲဒၣ်ဖဲန့ၣ်စ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲသ့ၣ်န့ၣ်ဘၣ်တၢ်ဃုထၢအီၤ ဒီးဒုးကဲထီၣ်အီၤလၢ ယွၤအတၢ်ပညိၣ်အတၢ်တိာ်ပာ်အဂီၢ်အဃိန့ၣ်လီၤ. ဒီးတမ့ၢ်ထဲလၢပှၤအံၣ်စရ့လးဖိဘၣ်, လၢလံာ်စီဆှံအသီတကတြူၢ်အပူၤစ့ၢ်ကီး ယွၤစဲးမၤဒံးအတၢ်ဖံးတၢ်မၤ, ဒီးခီဖျိလၢအဖိခွါကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒီးမၤနၢၤတၢ်သံ အဃိသတးဒီး ယွၤဒုးအိၣ်ထီၣ်ဝဲဒၣ်အတၢ်ဖံးတၢ်မၤအကျိၤအကျဲလၢအသီတဘိ, သီတခါ လၢအသူဝဲဒၣ်လၢမနုၤလဲၣ်, လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်အပူၤန့ၣ်လီၤ. အဝဲသ့ၣ်ဒုးအိၣ်ထီၣ်တၢ်အိၣ်ဖှိၣ် ဒီးစိာ်ထီၣ်တၢ်သးခုကစီၣ်ဆူဟီၣ်ခိၣ်ချၢန့ၣ်လီၤ. ဒီးပမ့ၢ်က့ၤကွၢ်က့ၤဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အီၤဒ်န့ၣ် ပှၤကမျၢၢ် ပှၤဟီၣ်ခိၣ်ဖိသ့ၣ်တဖၣ်ဟဲဆူသုဝဲသ့ၣ်အအိၣ်, မ့မ့ၢ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်အစိၤသ့ၣ်တဖၣ်အီၤန့ၣ် တၢ်သးခုကစီၣ်န့ၣ်မနုၤလဲၣ်, လဲၤဆူဝဲဒၣ်ပှၤဟီၣ်ခိၣ်ဖိ ဟီၣ်ခိၣ်ချၢဒီဘ့ၣ်ညါန့ၣ်အအိၣ်န့ၣ်လီၤ. ပကဖးဝဲစ့ၢ်ကီးဖဲ မးသဲခိၣ် 28 ဆၢဖိ 18 တုၤလၢ 20 န့ၣ်, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢအပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤအကတၢၢ်လီၤ. အၤမ့ၣ်. ဖဲအံၤ ပမ့ၢ်ကွၢ်လၢလံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် လံာ်စီဆှံတဆၢလၢ ကစၢ်ယ့ၣ်ၡူးခရံာ်ဟ့ၣ်လီၤအပျဲၢ်အဘီၣ် တၢ်စိတၢ်ကမီၤ အမူအဒါ ဒီးမၢအပျဲၢ်အဘီၣ်စဲးမၤအတၢ်ဖံးတၢ်မၤတခါအံၤလၢ လဲၤဒုးကဲထီၣ်ဝဲဒၣ် ပှၤဟီၣ်ခိၣ်ဖိလၢအပျဲၢ်အဘီၣ်. ဒီးပထံၣ်ဘၣ်ဖဲအံၤ တၢ်ဖံးတၢ်မၤတခါ ကစၢ်ယ့ၣ်ၡူးခရံာ်တၢ်ဖံးတၢ်မၤတခါအံၤလီၤ. အပျဲၢ်အဘီၣ်စိာ်ခီဝဲဒၣ် ဒီးစိာ်တၢ်သးခုကစီၣ် ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်ဖဲအံၤန့ၣ် ပမၤလိဘၣ်ဝဲစ့ၢ်န့ၣ် တဲဝဲဒ်လဲၣ် ကစၢ်သၢဂၤတဂၤဃီ ဖဲလၢမုၢ်ခီၣ်ထံးနံၤန့ၣ် ပာ်ဖျါဝဲဒၣ် ဖဲအံၤဒိးဘျၢအီၤလၢပၢ်ဒီးဖိခွါဒီးသးစီဆှံန့ၣ် ကစၢ်ယ့ၣ်ၡူးခရံာ်ပာ်ဖျါဝဲ အဝဲသ့ၣ်သၢဂၤန့ၣ်မၤသကိးတၢ် ပာ်ဖျါဖဲန့ၣ်စ့ၢ်. ဒီးတကးဘၣ်စ့ၢ်ကီး ပမ့ၢ်လဲၤဒုးကဲထီၣ်ဝဲဒၣ်အပျဲၢ်အဘီၣ်န့ၣ် ပကဘၣ်သိၣ်လိသီလိအီၤ တၢ်လၢကစၢ်ယ့ၣ်ၡူးခရံာ်မၤလိာ်ပှၤသ့ၣ်တဖၣ်အံၤ, တၢ်လၢအရ့ဒိၣ်ကဘၣ်တိၢ်န့ၢ်ဖံးဃာ်ဝဲဒၣ်အတၢ်မၤလိာ်သ့ၣ်တဖၣ်အံၤ ပကဘၣ်သိၣ်လိသီလိအီၤ. ဒီးကစၢ်ယ့ၣ်ၡူးခရံာ်အၢၣ်လီၤတၢ်ဒီးပှၤလၢကအိၣ်ဒီးပှၤတုၤတၢ်အစိၤကတၢၢ်လီၤ. ကစၢ်ယ့ၣ်ၡူးခရံာ်အိၣ်ဒီးအပျဲၢ်အဘီၣ် ခီဖျိအသးစီဆှံ, ဒီးလၢပစိၤခဲအံၤစ့ၢ်ကီး ကစၢ်ယ့ၣ်ၡူးခရံာ်အိၣ်ဒီးပှၤ ခီဖျိအသးစီဆှံ ကမၤစၢၤပှၤတုၤတၢ်အစိၤကတၢၢ်န့ၣ်လီၤ. ဒီးပကဖးစ့ၢ်ကီးဒီးလံာ်စီဆှံအဂၤတဆၢ ဖဲလၢမၤတၢ်ခိၣ် 1 ဆၢဖိ 8 န့ၣ် ပာ်ဖျါဝဲဒ်လဲၣ်န့ၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ဖဲအံၤ ပကမၤယွၤတၢ်ဖံးတၢ်မၤအဂီၢ်န့ၣ် ပမၤတၢ်ဖဲပသးတသ့ဘၣ်. ပကလိၣ်ဘၣ်ဝဲယွၤအသးစီဆှံ, ဒီးပကဘၣ်ဒိကနၣ်, ဒီးတုၤမ့ၢ်ယွၤသးစီဆှံမ့ၢ်အိၣ်ဒီးပှၤဒီး ကဟ့ၣ်စိဟ့ၣ်ကမီၤပှၤဒီး ပအုၣ်ပသးလၢကစၢ်ယ့ၣ်ၡူးခရံာ်အဂ့ၢ်သ့န့ၣ်လီၤ. ပထံၣ်ဖဲအံၤ တၢ်သးခုကစီၣ်တၢ်ဖံးတၢ်မၤစးထီၣ်သးလၢမနုၤလဲၣ်, လၢဝ့ၢ်ယရူၤၡလ့ၣ်အပူၤ, ဒီးကီၢ်ယူဒၤ, ဒီးၡၤမရံ, ဒီးပၢၢ်ဝဲဆူမနုၤလဲၣ်, လၢဟီၣ်ခိၣ်ချၢဒီဘ့ၣ်ညါန့ၣ်လီၤ. အဝဲယွၤဟ့ၣ်လီၤဝဲဒၣ်အတၢ်ဖံးတၢ်မၤလၢအပျဲၢ်အဘီၣ် ဒီးတုၤဃီၤလၢပစိၤခဲအံၤန့ၣ်လီၤ. ယွၤအတၢ်ဖံးတၢ်မၤအံၤန့ၣ် တအိၣ်ဟဲကဲထီၣ်သးခီဖျိလၢတၢ်အိၣ်ဖှိၣ်အဃိတမ့ၢ်ဘၣ်. ခီဖျိလၢယွၤအတၢ်ဖံးတၢ်မၤအိၣ်ဒံးအဃိဒီး တၢ်အိၣ်ဖှိၣ်န့ၣ်ကဲထီၣ်ဝဲဒၣ်, ဒီးယွၤကသူဝဲဒၣ်တၢ်အိၣ်ဖှိၣ်လၢမနုၤလဲၣ်, အကမၤဝံၤဝဲဒၣ် အတၢ်ဖံးတၢ်မၤလၢမုၢ်နံၤခံကတၢၢ်န့ၣ်လီၤ. တၢ်သံကွၢ်အိၣ်ဝဲတဖျၢၣ်နီၤ, တၢ်အိၣ်ဖှိၣ်အတၢ်ဖံးတၢ်မၤန့ၣ်မ့ၢ်မနုၤလဲၣ် တဲဝဲဒၣ်. အါစုအါဘျီနီၤ လၢပတၢ်အိၣ်ဖှိၣ်ပူၤ ပအိၣ်ဒီးတၢ်အိၣ်ဖှိၣ်မ့ၢ်ဧါ ပကမၤ ယွၤတၢ်မၤတၢ်သးခုကစီၣ်တခါအံၤန့ၣ် ပကမၤဒ်လဲၣ်, ပကဃုထၢကျဲဒ်လဲၣ်, ပကတဲတၢ်ဂ့ၢ်ဒ်လဲၣ်, မ့ၢ်အါစုအါဘျီကဲထီၣ်က့ၤလၢ ပတၢ်မၤ, တမ့ၢ်လၢမနုၤလဲၣ် ယွၤတၢ်မၤဘၣ်. အဝဲပဘၣ်ပာ်သူၣ်ပာ်သးတခါ, ပကဘၣ်မၤန့ၣ်မနုၤလဲၣ်, ပကဘၣ်မၤလၢယွၤတၢ်မၤတခါန့ၣ်လီၤ. ကျဲတဘိန့ၣ်လီၤ လၢအဂ့ၤကတၢၢ်န့ၣ်လီၤ. ပကထံၣ်န့ၢ်ဖဲကစၢ်ယ့ၣ်ၡူးခရံာ်တဲဝဲဒ်လဲၣ်န့ၣ်, ကစၢ်ယ့ၣ်ၡူးခရံာ်အတၢ်မၤန့ၣ် တဲဝဲ ပကထံၣ်န့ၢ်လၢလူၤကၣ် အိၣ် 19 ဆၢဖိ 10 န့ၣ် တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ တဲဝဲဒၣ်, ပ ပှၤကညီဖိခွါအံၤဟဲလီၤဝဲ ဒ်သိးအကဃုန့ၢ်ဒီးအုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်န့ၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အမူဒါ ဟဲလီၤလၢဟီၣ်ခိၣ်ဘ့ၣ်အံၤ ဃုထံၣ်န့ၢ်က့ၤ ပှၤလၢအဟါမၢ်သ့ၣ်တဖၣ်အံၤ, ဒီးပဝဲဒၣ်စ့ၢ်ကီး ပကဘၣ်လူၤပိာ်ထွဲဝဲဒၣ်ကစၢ်ယ့ၣ်ၡူးခရံာ်အခီၣ်လီၢ်ဝဲန့ၣ် ပဝဲဒၣ်ကိးဂၤဒဲးလၢတၢ်အိၣ်ဖှိၣ်အပူၤန့ၣ် ပမၤပူၤမၤဖျဲးဝဲဒၣ် ပှၤဂၤတသ့နီတမံၤဘၣ်. တၢ်မ့ၢ်ကျဲအိၣ်တဘိ ပမၤသ့တခါလၢ ပကဘၣ်ဒုးနဲၣ်ထွဲသ့လၢ ပှၤတဂၤလၢအမၤပူၤမၤဖျဲး အဝဲသ့ၣ်သ့န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢအသံလၢထူၣ်စုညါလိၤတဂၤန့ၣ်လီၤ. ခရံာ်အတၢ်အိၣ်ဖှိၣ်အတၢ်ဖံးတၢ်မၤန့ၣ် မ့ၢ်ဝဲဒၣ် မ့ၢ်တၢ်လူၤဃုထံၣ်န့ၢ်က့ၤဝဲဒၣ်မနုၤလဲၣ် ပှၤတၢ်ဒဲးဘးဖိလၢအလီၤမၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ခရံာ်အတၢ်အိၣ်ဖှိၣ်အတၢ်ဖံးတၢ်မၤ ဒီးတကးဒံးဘၣ်စ့ၢ်ကီး ဒုးနဲၣ်ဖျါထီၣ်ယွၤအတၢ်အဲၣ်တၢ်ကွံ ဒီးမၤန့ၢ်က့ၤအဝဲသ့ၣ်သးသမူ ဒီးဆှၢက့ၤ အဝဲသ့ၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ယွၤအတၢ်ဖံးတၢ်မၤ မ့ၢ်ဝဲဒၣ်တၢ်အိၣ်ဖှိၣ်အတၢ်မၤ ဒ်ကလံၤမ့ၢ်ဝဲဒၣ်သးသမူအဂီၢ်အသိး, ကလံၤမ့ၢ်တအိၣ် ပကသံ, မ့ၢ်ဧါ. ဒီးတကးဘၣ်စ့ၢ်ကီး ယွၤအတၢ်ဖံးတၢ်မၤမ့ၢ်တအိၣ်ဒီး တၢ်အိၣ်ဖှိၣ်စ့ၢ်ကီးမနုၤလဲၣ်, ကသံဝဲဒၣ်စ့ၢ်ကီးန့ၣ်လီၤ. အဃိ တၢ်အိၣ်ဖှိၣ်လၢအမူန့ၣ် ကဘၣ်အိၣ်ဒီးမနုၤလဲၣ်, ယွၤအတၢ်ဖံးတၢ်မၤလၢအပူၤန့ၣ်လီၤ. လၢခံတၢတၢ်သံကွၢ်အိၣ်တဖျၢၣ်လၢနဂီၢ်ဒီးလၢယဂီၢ်, ဒ်သိးဒီးနကဒုးမူထီၣ်ဂဲၤထီၣ်နတၢ်အိၣ်ဖှိၣ်အဂီၢ်န့ၣ် နမၤတၢ်မနုၤသ့လဲၣ်. ဒီးယနာ်လၢ မုၢ်လွံၢ်နံၤတၢ်မၤလိတခါအံၤ သုကနၢ်ပၢၢ်အီၤ, ယွၤအပှၤဂီၢ်မုၢ်မ့ၢ်ဝဲဒၣ်နၤယၤပှၤ, ဒီးတၢ်ဖံးတၢ်မၤအကျိၤအကျဲမ့ၢ်ဝဲဒၣ်လၢပကဘၣ်ကွၢ်ဆူကစၢ်ယ့ၣ်ၡူးခရံာ်အတၢ်မၤတခါလၢပကဘၣ်လူၤပိာ်ထွဲဝဲဒၣ်အခီၣ်လီၢ်တခါအံၤ, မ့ၢ်ဝဲဒၣ် တၢ်ဖံးတၢ်မၤအကျိၤအကျဲတခါအံၤန့ၣ် မ်ယွၤကဆိၣ်ဂ့ၤဘၣ်သုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါအံၤ မုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ်ဟီၣ်ခိၣ်ချၢ တၢ်ဖံးတၢ်မၤအလီၢ်အကျဲ. ပကစၢ်ယွၤလၢအအဲၣ်ပှၤတဂၤအံၤ မ့ၢ်အတၢ်တိာ်ပာ်လၢပဂီၢ်လၢအကအုၣ်က့ၤခီၣ်က့ၤပဝဲသ့ၣ်တဖၣ်အံၤ မ့ၢ်ဒိၣ်ဝဲထဲလဲၣ်, ဒီးအဲၣ်ဒိးအုၣ်က့ၤခီၣ်က့ၤစ့ၢ်ကီးပှၤပှဲၤဂၤလဲၣ်, လၢအတၢ်တိာ်ပာ်လၢပဂီၢ်န့ၣ် ပအဲၣ်ဒိးသ့ၣ်ညါဝဲဒၣ်မ့ၢ်အဒိၣ်ထဲလဲၣ်နီၤ. ပကကွၢ်ဖဲအံၤ လီၣ်ဖျါအဆၢဒိၣ် 7 အဆၢဖိ 9 တုၤလၢ 10, တၢ်န့ၣ်တဖၣ်အလီၢ်ခံဒီး ယထံၣ်တၢ်, ဒီးကွၢ်ကွၢ်, ပှၤဂီၢ်မုၢ်ဖးဒိၣ်လၢပှၤဂံၢ်ထီၣ်တသ့ဘၣ်နီတဂၤဘၣ်န့ၣ် ဟဲလၢကယဲၢ်ပှၤကလုာ်, ဒီးကယဲၢ်ပှၤအဒူၣ်, ဒီးကယဲၢ်ပှၤဂီၢ်မုၢ်, ဒီးကယဲၢ်ပှၤကတိၤတၢ်အကျိၤအကျဲကလုာ်အကျါသ့ၣ်တဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ဒီးသိဖိအမဲာ်ညါ, ကူသိးဒီးအစ့ဝါ, အိၣ်ဒီးဆူၣ်ပလိၣ်အလၣ်လၢအစုပူၤ, ဒီးကိးပသူထီၣ်လၢအကလုၢ်သီၣ်ဖးဒိၣ်, ဒီးစံးဝဲဒၣ်, မ်တၢ်အုၣ်က့ၤခီၣ်က့ၤ အိၣ်ဒီးပကစၢ်လၢအဆ့ၣ်နီၤလီၢ်ပစိာ်အဖီခိၣ်, ဒီးသိဖိန့ၣ်တက့ၢ်. ပထံၣ်ဝဲဒၣ်လၢပှၤကညီဒီဒူၣ်ညါလၢကစၢ်ယွၤ ကအုၣ်က့ၤခီၣ်က့ၤဝဲ, မၤထူၣ်ဖျဲးထီၣ်က့ၤဝဲ လၢဟီၣ်ခိၣ်တဘ့ၣ်အံၤ, ဒီးတုၤဒၣ်လဲာ်လၢလံာ်စီဆှံတဲဒၣ်လၢပဂံၢ်တသ့ဘၣ်. အဃိန့ၣ် ကစၢ်ယွၤတၢ်တိာ်ပာ်လၢအတၢ်အုၣ်က့ၤခီၣ်က့ၤပှၤအံၤဒိၣ်ဝဲဖးဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲမၤတၢ်အဆၢဒိၣ် 1 အဆၢဖိ 8 န့ၣ် ပကစၢ်ယ့ၣ်ၡူးခရံာ်သးလီၤကိးဝဲဒၣ်လၢပကဲထီၣ်ဝဲဒၣ်အပှၤအုၣ်အသး, ဒီးဖဲအဝဲတဲဝဲဒၣ်လၢပကကဲထီၣ်အပှၤအုၣ်သးလၢအဂီၢ်အခါန့ၣ် အဝဲပာ်လီၤဝဲဒၣ်တၢ်လီၢ်သၢလီၢ်လၢပကဘၣ်သလၣ်လီၤစ့ၢ်ကီးကစၢ်ခရံာ်တၢ်သးခုကစီၣ်န့ၣ်လီၤ. နီၣ်ဂံၢ်တၢန့ၣ် ပထံၣ်ဒၣ်လၢကစၢ်ခရံာ်တဲဝဲဒၣ်လၢ သုကဘၣ်ကဲထီၣ်အပှၤအုၣ်အသး, အတဲဝဲအပျဲၢ်တဖၣ်န့ၣ် သုကဘၣ်ကဲထီၣ်အပှၤအုၣ်အသးလၢယရူၤၡလ့ၣ်. ဖဲအံၤန့ၣ် ခီဖျိလၢအပျဲၢ်သ့ၣ်တဖၣ်န့ၣ် အိၣ်ဘူးဒီးယရူၤၡလ့ၣ်, အိၣ်ဝဲဖဲယရူၤၡလ့ၣ်, ဒီးမ့ၢ်ပှၤလၢအိၣ်ဘူးတၢ်ဒီးယရူၤၡလ့ၣ်. အဃိန့ၣ် ဖဲအဲၣ်ဒိးပာ်ဖျါဝဲဒၣ်လၢပကဘၣ်စးထီၣ်ဝဲဒၣ်တၢ်သးခုကစီၣ်န့ၣ် ပကဘၣ်စးထီၣ်ဝဲဒၣ်လၢပှၤလၢအိၣ်ဘူးဒီးပှၤ, အဘူးကတၢၢ်န့ၣ် ဖံဖိဃီဖိ, ဒီးပှၤဒူဖိသဝီဖိ, လၢပှၤလၢအိၣ်ဘူးဒီးပှၤတံၤဖိသကိးဖိ. ဘျီတခံန့ၣ် ကစၢ်ခရံာ်လဲၤကဒီးဝဲဒၣ်လၢတဲဝဲဒၣ်လၢ ကီၢ်ယူဒၤဒီကီၢ်ညါ, ဖဲအံၤမ့ၢ်စ့ၢ်ကီးတၢ်လီၢ်တလီၢ်လၢ အယံာ်လီၤတစဲးဖိ, ဘၣ်ဆၣ်သနာ်က့မ့ၢ်ပှၤတရဲၣ်မ့ၢ်ပှၤလၢ ဘၣ်သ့ၣ်သ့ၣ်န့ၣ် ကတဲတၢ်ဒ်သိးဒီးပှၤ နၤယၤပှၤ, ဒီးကမ့ၢ်စ့ၢ်ကီးပှၤတဒူၣ်လၢ အိၣ်ဒၣ်ကိၢ်စၢ်န့ၣ်လီၤဒီးပှၤတကဲးကဲး, ဘၣ်ဆၣ်သနာ်က့ တမ့ၢ်ပှၤလၢအသ့ၣ်ညါတၢ်မ့ၢ်တၢ်တီဒံးဘၣ်, တမ့ၢ်ပှၤလၢအသ့ၣ်ညါခရံာ်တၢ်သးခုကစီၣ်ဒံးဘၣ်. တၢ်သ့ၣ်တဖၣ်အံၤစ့ၢ်ကီး ပဘၣ်သလၣ်လီၤစ့ၢ်ကီးခရံာ်တၢ်သးခုကစီၣ် ဒီးပဘၣ်ကဲထီၣ်စ့ၢ်ကီးခရံာ်အပှၤအုၣ်သးလၢအဝဲသ့ၣ်ဖီခိၣ်စ့ၢ်ကီးလီၤ. လၢသၢန့ၣ် ကစၢ်ခရံာ်တဲကဒီးဝဲဒၣ်လၢ ပကဘၣ်သလၣ်လီၤဝဲတၢ်သးခုကစီၣ်အံၤလၢတုၤဟီၣ်ခိၣ်ဒီတဘ့ၣ်န့ၣ်လီၤ. ဒီးဟီၣ်ခိၣ်ဒီတဘ့ၣ်စံးတၢ်န့ၣ် မ့ၢ်ဝဲဒၣ်ပှၤလၢကလုာ်လၢအဂၤ, ပှၤလၢတတဲတၢ်တဒ်သိးဒီးပှၤဘၣ်, ပှၤလၢတသ့ၣ်ညါကစၢ်ယွၤဘၣ်, ဒီးပှၤလၢအိၣ်မူတလီၤဂာ်ပဝဲသ့ၣ်တဖၣ်ဘၣ်, ဒီးမ့ၢ်ပှၤကလုာ်လၢအဂၤ. အဃိန့ၣ် တၢ်တိာ်ပာ်လၢကစၢ်ခရံာ်ပာ်လီၤဝဲဒၣ်လၢဟီၣ်ခိၣ်တဘ့ၣ်အံၤ လၢအအဲၣ်ဒိးအုၣ်က့ၤခီၣ်က့ၤဝဲ, လၢအအဲၣ်ဒိးမၤထူၣ်ဖျဲးထီၣ်က့ၤဝဲလၢတၢ်တီၢ်သီလၢဟီၣ်ခိၣ်တဘ့ၣ်န့ၣ် လၢပှၤကိးဂၤဒဲးအဂီၢ်လီၤ. အဃိန့ၣ် ကစၢ်ယွၤတၢ်တိာ်ပာ်ဝဲလၢပဂီၢ်န့ၣ် ဒိၣ်ဝဲတကးဘၣ်န့ၣ် မ့ၢ်စ့ၢ်ကီးနၤယၤပဝဲသ့ၣ်တဖၣ် ပမူဒါလၢပကဘၣ်မၤဝံၤက့ၤ ယွၤတၢ်မၤလၢ ပှၤဟီၣ်ခိၣ်ဖိသ့ၣ်တဖၣ်ကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးဖဲအံၤစ့ၢ်ကီးဟ့ၣ်လီၤပှၤ တၢ်မၤလိဟ့ၣ်သဆၣ်လီၤပှၤဒီးမ့ၢ်သ့န့ၣ်နီၤ, တနွံညါတီၢ်ပူၤန့ၣ် ဃ့ဘါထုကဖၣ်လၢဒူဖိသဝီဖိသ့ၣ်တဖၣ်အဂီၢ်, ပှၤလၢအိၣ်ဘူးဒီးပှၤသ့ၣ်တဖၣ်ကိးဂၤဒဲးအဂီၢ်, ကိးနံၤဒဲးလၢတနွံညါအံၤ, ဒီးလၢအဂၤတခါန့ၣ် ဃုသ့ၣ်ညါ ပှၤလၢအိၣ်ဘူးဒီးပှၤ, ပှၤဒူဖိသဝီဖိဒီးပှၤတၢ်အိၣ်တၢ်ဆိးအလီၢ်, ဒီးဃုသ့ၣ်ညါပှၤလၢနခိၣ်နဃၢၤလၢအမ့ၢ်ဝဲဒၣ်စ့ၢ်ကီး ပှၤသူၣ်က့သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ပှၤထူးပှၤတီၤဖီၣ်တလိၣ်ဘၣ်နီၤ, ဃုသ့ၣ်ညါပှၤတရၢအံၤ အလုၢ်အလၢ်သကဲးပဝး, ဒီးအကတိၤတၢ်အကျိၤမနုၤလဲၣ်, အတၢ်ဘူၣ်တၢ်ဘါမနုၤလဲၣ်, ဒီး ဃ့ဘါထုကဖၣ်လၢကစၢ်ယွၤ ဒ်သိးကစၢ်ယွၤကဒုးနဲၣ်နၤကျဲ ဒ်သိးနကကဲထီၣ်ပှၤအုၣ်သးလၢပှၤတဖၣ်အံၤအဂီၢ်, ဒ်သိးဝဲ ပကကဲထီၣ်ပှၤအုၣ်သးလၢကစၢ်ယွၤအဂီၢ် ဒီးပကမၤဝံၤက့ၤယွၤအတၢ်မၤလၢအဆိအချ့န့ၣ်လီၤ. အဃိယနာ်လၢတနွံညါအံၤ ဒီးတနံၤညါအံၤတၢ်မၤလိစ့ၢ်ကီး ပကပာ်သူၣ်ပာ်သးလၢပဝဲသ့ၣ်တဖၣ်ကိးဂၤဒဲး ပမ့ၢ်စ့ၢ်ကီး ကစၢ်ယ့ၣ်ၡူးခရံာ်အပှၤအုၣ်အသးန့ၣ်လီၤ. တၢ်ဘျုး ဂ့ၤလံ ခဲအံၤပတုၤဃီၤလၢတၢ်မၤလိအကတၢၢ်လံ. စံးဘျုးဘၣ်သရၣ်သမါကိးနီၢ်ဂၤဒဲးလၢနီၤလီၤခီလီၤတၢ်မၤလိ, တၢ်မၤလိတနွံညါအံၤအတၢ်ဆိကမိၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်သ့ၣ်တဖၣ် ဒ်သိးဒီးကစိာ်တၢ်သးခုကစီၣ်လီၤ. ပျဲၢ်အဘီၣ်န့ၣ် မ့ၢ်ဝဲဒၣ်ပဝဲဒၣ်နၤယၤစ့ၢ်ကီးလီၤ. ပှၤတဂၤလၢ်လၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢအတၢ်အိၣ်မူအပူၤန့ၣ် ကဲဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လီၤ. အကတီၢ်ဃီန့ၣ် ပဝဲသ့ၣ်တဖၣ်အံၤန့ၣ် ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်ဒီး ပကဘၣ်ရၤလီၤဝဲဒၣ်တၢ်သးခုကစီၣ်လၢဟီၣ်ခိၣ်ချၢဒီဖျၢၣ်ညါလီၤ. တုၤအဆၢကတီၢ်အခါဖဲလဲၣ်, တုၤလၢဟီၣ်ခိၣ်အစိၤအကတၢၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်အိၣ်ဖှိၣ်အံၤဘၣ်တၢ်သူၣ်ထီၣ်သးလၢယွၤတၢ်သးခုကစီၣ်အံၤ ကဘၣ်တၢ်ရၤလီၤအီၤလၢဟီၣ်ခိၣ်ချၢဒီဖျၢၣ်ညါန့ၣ်လီၤ. မ့ၢ်ကွၢ်ဃီၤဖဲ The Desire of Ages အခိၣ် 86 ကဘျံးပၤ 822 န့ၣ် Ellen G. White ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. တနွံညါအံၤန့ၣ် ပအိၣ်ဒီးတၢ်သရၣ်ခံခါစ့ၢ်, တၢတခါန့ၣ် ဃ့ဘါထုကဖၣ်တၢ်လၢယွၤအအိၣ်, ဘၣ်မနုၤအဃိယွၤပာ်လီၤပှၤလၢဝ့ၢ်တဖျၢၣ်အံၤလဲၣ်, ဘၣ်မနုၤအဃိယွၤပာ်လီၤယၤလၢတၢ်လီၢ်တခါအံၤလဲၣ်, အတၢ်ပညိၣ်န့ၣ်မ့ၢ်တၢ်မနုၤလဲၣ်. ဒီးတနွံကျၢၤအံၤန့ၣ် ဃ့ဘါထုကဖၣ်တၢ်ဒ်န့ၣ်, ဒီးတၢ်သရၣ်ခံခါတခါ, တၢ်လၢပကဘၣ်မၤတၢ်ခံခါတခါမးနီၤ, ကွၢ်ကဒါအံၤလၢပခိၣ်ပဃၢၤ, သဝီလၢပအိၣ်, ဝ့ၢ်လၢပအိၣ်, အဘူးကတၢၢ်လၢပအိၣ်တၢ်လီၢ်မးနီၤ, မ့ၢ်ပှၤကလုာ်မနုၤတကလုာ်လဲၣ်, တၢ်ဘူၣ်တၢ်ဘါမနုၤတခါလဲၣ်, ပှၤသးပှၢ် ပှၤသူၣ်ဘီၣ်သးစၢ်အိၣ်ထဲလဲၣ်, ပှၤဖှီၣ်ဖိယာ်ဖိ ပှၤထူးပှၤတီၤအိၣ်ထဲလဲၣ်, ပှၤကတိၤကျိာ်မနုၤလဲၣ်, ဃုသ့ၣ်ညါတၢ်သရၣ်န့ၣ်, ဝံၤဘျီဒ်န့ၣ် ဃ့ယွၤ ဒ်သိးဒီးကဒုးနဲၣ်နၤ လၢနကပာ်ဖျါထီၣ်အတၢ်အဲၣ်တၢ်ကွံလၢပှၤလၢနခိၣ်ဃၢၤသ့ၣ်တဖၣ်အအိၣ်ဒ်လဲၣ်ဃီလဲၣ်. တၢ်ဘျုး, စံးဘျုးဘၣ်နသုကိးနီၢ်ဂၤဒဲးလၢ ဟဲဒီးမၤလိသကိးတၢ်ဒီးပှၤ, တၢ်မၤလိတနွံညါအံၤန့ၣ် မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်အအိၣ်န့ၣ်တက့ၢ်. ယကွဲမုာ်ကဒီးနသု လၢကမၤလိသကိးတၢ်ဒီးပှၤလၢခဲကတနွံ, ခဲကတနွံန့ၣ် အကဲဝဲဒၣ်တၢ်မၤလိသၢ, အခိၣ်တီန့ၣ်မ့ၢ်ဝဲ ကစၢ်ယွၤအတၢ်ကိၢ်လၢကဖံးတၢ်မၤတၢ်အဂီၢ်. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.